ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢ သုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီး အဲၣ်ဒိးစံးဘျုးစံးဖှိၣ် အဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနၢၤကဲပူၤဒုပူၤဒါ ဒီးစံးဘျုးဘၣ်က့ၤသုဒိၣ်ဒိၣ်မုၢ်မုၢ်အါအါ လၢသုတၢ်ဆီၣ်ထွဲမၤစၢၤလၢသုနုာ်လီၤကနၣ် ဒီးဟ့ၣ်ဂံၢ်ဘါန့ၣ်လီၤ. ဒီးအဝဲတနံၤအံၤတကတီၢ်အံၤ တၢ်ဂ့ၢ်လၢပကဒုးသ့ၣ်ညါသု ဒီးတၢ်လၢ အဲၣ်ဒိးတဲပၠးသုန့ၣ် အဝဲဘၣ်ဃးဒီးလၢတၢ်ဂ့ၢ်ပိာ်ထွဲထီၣ်ခံ လၢမဟါဂီၤန့ၣ် ကီၢ်ကရ့ၣ်နီၤ, တနံၤညါ 22 သီနီၤ, အဝဲ 22 သီ ဆိုတော့ အဝဲဖဲလၢမဟါဂီၤတနံၤတယၤဘၣ်မနုၤလဲၣ် အဝဲ ပယီၤ အသုးလၢအိၣ်လၢကီၢ်ကရ့ၣ်ဝ့ၢ်ပူၤန့ၣ်နီၤ အဝဲ တၢ်ခးအီၤ အဝဲသ့ၣ်တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ်အိၣ်အါမး ဒီးတၢ်သံန့ၣ်ဒီး အဝဲသ့ၣ်သံန့ၣ်ဒီး တစှၤန့ၢ်ဒံးအဂၤ 20 ဘၣ်နီၤ, မ့မ့ၢ်လၢသုးမုၢ်ဒိၣ်တကပၤဒီး တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်တအိၣ်ဘၣ်. ဒီးတကတီၢ်ညါအံၤန့ၣ်ဒီး ခီဖျိလၢမဟါဂီၤန့ၣ်ဒီး ကဘီယူၤန့ၣ်ဒီးဟဲခးလီၤဒၣ်အါတလၢ ဒီးသုးမုၢ်ဒိၣ်သ့ၣ်တဖၣ်န့ၣ် အိၣ်ပတီၢ်ဘၣ်စၢၤတစိၢ်ဖိ, ဘၣ်မနုၤလဲၣ် လၢကဘီယူၤဟဲခးလီၤတၢ်ဖီခိၣ်န့ၣ် တဘၣ်သုးမုၢ်ဒိၣ်ဘၣ်, ဘၣ်လၢကမျၢၢ်ဒူဖိသဝီဖိ, ဟးဂီၤလၢဟံၣ်ဟးဂီၤလၢသီခါဖၠၣ်, ဘၣ်သံဝဲဒၣ်ကမျၢၢ်မ့ၢ်ဂ့ၤ ဘၣ်ဒိဘၣ်ထံးမ့ၢ်ကမျၢၢ်မ့ၢ်ဂ့ၤအဃိန့ၣ်နီၤ လၢတၢ်ဂ့ၢ်ဝဲန့ၣ်အဃိ သုးမုၢ်ဒိၣ်အိၣ်ကတီၢ် ဆိကတီၢ်ဘၣ်စၢၤတစိၢ်ဖိနီၤ, တမ့ၢ်လၢ ဆိကတီၢ်ဂုၤလီၢ်ခံတမ့ၢ်ဘၣ်နီၤ, အဝဲအိၣ်ပတုာ်ဝဲတမၤသီမၤသဲအသးဒံးဘၣ်, ဘၣ်ဆၣ်ဒီးအိၣ် ready သးလီၤ. ဘၣ်မနုၤလဲၣ် ပယီၤန့ၣ်ဒီး နမ့ၢ်ကွၢ်ဝဲဒၣ်မဟါဂီၤလၢ ခေတ်သစ် Media အဝဲသ့ၣ်ပာ်လီၤဝဲဒၣ်တၢ်ကစီၣ် လၢတနံၤဘၣ်တနံၤ လၢ 22 သီတနံၤ 21 သီတနံၤန့ၣ်နီၤ, အဝဲလၢကီၢ်ကရ့ၣ်တကပၤန့ၣ် ပယီၤန့ၣ်ဒီးသံဝဲဒၣ်အဂၤ 20 နာ်က့ဒီး အဝဲသ့ၣ်န့ၣ်ဒီး တမ့ၢ်အသ့ၣ်ညါလီၤတံၢ်လီၤဆဲး သံနီၣ်ဂံၢ်နီၣ်ဒွးဘၣ်, ပှၤလၢသ့ၣ်ညါတၢ်နီၣ်ဂံၢ်နီၣ်ဒွး မ့ၢ်ဒၣ်သုးခိၣ်အဲၣ်စ့ဝါသ့ၣ်ဒီး ပှၤလၢတၢ်မဲာ်ညါသ့ၣ် ဘၣ်ဆၣ်ဒီးအဝဲသ့ၣ်န့ၣ်ဒီး ယဆိကမိၣ်ကခးမးတယာ်ဝဲ, ဘၣ်သ့ၣ်ကန့ၢ်တၢ်ကစီၣ်လၢတၢ်မဲာ်ညါအိၣ်တဆံးတက့ၢ်ဧါ, ဘၣ်ဆၣ်တမ့ၢ်တၢ်လီၤတံၢ်ဒံးဘၣ်နီၤ, နာ်က့ဒီး ပှၤသံသ့ၣ်တဖၣ်န့ၣ် တစှၤန့ၢ်ဒံးအဂၤ 20 ဘၣ်, ဘၣ်မနုၤလဲၣ် အပၢၤကီၢ်မ့ၢ်ဂ့ၤ အသုးမ့ၢ်ဂ့ၤ သံအါဒိၣ်မး, လၢအဝဲသ့ၣ်အတၢ်သံအါအဖီခိၣ်န့ၣ်နီၤ အဝဲသ့ၣ်အီၤဒီး ဘၣ်မနုၤလဲၣ် ပှၤဆီၣ်ဖျိးက့ၤအဝဲသ့ၣ်န့ၣ်ဒီး အတၢ်လီၢ်တၢ်ကျဲအရူတ့ ခဲလၢာ်န့ၣ်ဒီးဖျိးလၢကၠီလံ, ခီဖျိလၢအဝဲသ့ၣ်တၢ်လီၢ်တၢ်ကျဲဖျိးအဃိန့ၣ်နီၤ ကဘီယူၤဟဲစၢၤလီၤဒၣ် ကဘီယူၤဟဲခးလီၤဒၣ်ဃုဝီ, ဒီးတကတီၢ်အံၤ ဖဲလၢ 21 သီ ဟါလီၤခီဆၢကတီၢ်န့ၣ်နီၤ ဝဲဟါလီၤခီမုၢ်ဘိးကဟါဆၢကတီၢ်န့ၣ်နီၤ အဝဲ BGF သ့ၣ်တဖၣ်လဲၤထီၣ်လူၤဝဲဒၣ်စ့ၢ်ကီး BGF သုးရ့ၣ်ခံဘ့ၣ် သုးရ့ၣ် 1018, 1019 လၢမ့ၢ်ဒၣ် ဘိမီၤဝ့ဧါ ဒီး မီၤဆံၣ်သူၤအဖိခွါထွဲမူ အသုးရ့ၣ် ဒီးအဝဲသ့ၣ်လဲၤထီၣ်လူၤဝဲဒၣ်စ့ၢ်ကီးလံ. အဘၣ်မနုၤလဲၣ် အဝဲသ့ၣ်န့ၣ်ဒီး လဲၤထီၣ်လူၤစ့ၢ်ကီး အဲၣ်ဒိးစံးဝဲန့ၣ်ဒီး ခီဖျိလၢ အဲၣ်ဒိးဝဲဒၣ် တအဲၣ်ဒိးဝဲဒၣ်လၢသုးမုၢ်ဒိၣ်သ့ၣ်တဖၣ်န့ၣ် ကပြၢလီၤအသးလၢ မြဝတီ ပူၤဘၣ်. နာ်က့အီၤဒီး ဆၢကတီၢ်တတုၤဘၣ်, ဆၢကတီၢ်မ့ၢ်တုၤန့ၣ် မြဝတီ ရွှေကုက္ကို သ့ၣ်တဖၣ်န့ၣ် ကဘၣ်ကဲထီၣ်ဖ့ချၣ်ခဲလၢာ်လီၤ. တကတီၢ်အံၤဒီး မီၤဆံၣ်သူၤအဖိခွါသုးရ့ၣ်ဒုးထီၣ်လံ. မ့မ့ၢ်မီၤဆံၣ်သူၤအဖိခွါဒီး အကစၢ်ဒ်လဲၣ်တဘူၣ်ဘၣ်, အိၣ်လၢတၢ်လီၢ်ခံ အိၣ်လီၤ အတဲဒၣ်လီၤ အကစၢ်နာ်က့ တမ့ၢ်တၢ်လဲၤခီဖျိအိၣ်နီတမံၤဘၣ်, အိၣ်လီၤလၢအပၢ်ကဲ BGF ပှၤပၢၤလီၢ်ဆ့ၣ်နီၤ သုးရိၣ်မဲခိၣ်ကျၢၢ်အဃိဒီး အဖိပှၤဟ့ၣ်အလီၢ်လၤလီၤ. မ့ၢ်တုၤလၢအပၢ်မ့ၢ်သံန့ၣ် အဖိသ့ၣ်တဖၣ်န့ၣ် တၢ်မနုၤလဲၣ် ပှၤကပာ်လုၢ်ပာ်ပှ့ၤတၢ်မနုၤလဲၣ် လၢပှၤကထူဖျိးက့ၤ ပှၤကထူအခံဝံၤယၤ အဝဲသ့ၣ်ပှၤပာ်လုၢ်ပာ်ပှ့ၤမးတသ့ဘၣ်. ခီဖျိခဲအံၤဆၢကတီၢ်ခီဖျိလၢအပၢ်အိၣ်မူဒံးအဃိဒီး အဝဲန့ၣ်ဒီးအိၣ်ဒီးအလီၢ်လၤဒံး. နာ်က့ဒီး တကတီၢ်ညါအဝဲသ့ၣ်သုးရ့ၣ်ခံရ့ၣ်န့ၣ်ဒီး လဲၤထီၣ်လူၤဝဲဒၣ်စ့ၢ်ကီးလၢ ကလဲၤတိစၢၤမၤစၢၤဝဲဒၣ်ပယီၤလၢ ကီၢ်ကရ့ၣ်ဝ့ၢ်ပူၤ. နာ်က့ဒီး နလဲၤဒီး ပှၤကယၤနၤတၢ်တၢ်လီၤနီၤ. ကဲပှၤကညီဖိမ့ၢ်တသ့ၣ်ညါလီၤသးလၢပှၤကညီဘၣ်ဒီး အဝဲန့ၣ်ဒီး BGF သုးမုၢ်သံၣ်ဘိသ့ၣ်တဖၣ်နီၤ တချုးလၢသုလဲၤဘၣ်ခါန့ၣ်နီၤ say goodbye လၢသုဖိသုမါ သုဘူးသုတံၢ်ခဲလၢာ် အဝဲအီၤဒီး သုမ့ၢ်လဲၤဒီး ဘၣ်သ့ၣ်ညါလၢသုလဲၤန့ၣ် သုဟဲက့ၤတအိၣ် တၢ်ဆၢကတီၢ်တၢ်ခွဲးတၢ်ယာ်လၢသုကထံၣ်အီၤသုဖိသုမါန့ၣ် အိၣ်န့ၣ်တဲသ့လီၤ. မ့မ့ၢ်လၢသုးမုၢ်ဒိၣ်သ့ၣ်တဖၣ်ဒီး ဘၣ်မနုၤလဲၣ် အဝဲသ့ၣ်အိၣ်ဒီးတၢ်စိတၢ်ကမီၤ အိၣ်ဒီးတၢ်သးထီၣ်ဂံၢ်ဘါလၢပှဲၤလီၤ. အဝဲသ့ၣ်န့ၣ်ဒီး ဘၣ်မနုၤလဲၣ် တၢ်ဒုးဒီတကတီၢ်ညါန့ၣ်နီၤ နဆိကမိၣ်မ့ၢ်ထံနီၤ သုးမုၢ်ဒိၣ်တဂၤမးတဘၣ်ဒိဘၣ် တဂၤမးတသံဘၣ်. ပယီၤသ့ၣ်တဖၣ်န့ၣ်သံ လဲၤဝဲနီၢ်ဆါလၢပှၤတၢ်လီၢ်နီၤ လဲၤဝဲနုာ်လၢပယီၤတၢ်လီၢ်တၢ်ကျဲ အဝဲသ့ၣ်န့ၣ်ဒီး ပယီၤနီၣ်ဂံၢ်နီၣ်ဒွးအိၣ်ဖးအါဖိ နာ်က့အီၤဒုးဒီး ခီဖျိလၢပှၤ သုးမုၢ်ဒိၣ်သ့ၣ်တဖၣ်န့ၣ် အဝဲသ့ၣ်အိၣ်ဒီးတၢ်စိတၢ်ကမီၤအဃိန့ၣ်ဒီး အဝဲဘၣ်မနုၤပှၤကညီဖိလၢဟီၣ်ခိၣ်ဒီဖျၢၣ်သ့ၣ်နီၤ အဝဲသ့ၣ်တၢ်ထုကဖၣ်တဂၤလၢတၢ်စူၢ်တၢ်နာ်အဃိန့ၣ်နီၤ အဝဲသ့ၣ်န့ၣ်ဒီးပူၤဖျဲးဒီး တၢ်ဘၣ်ဒိဘၣ်ထံး ပူၤဖျဲးဒီးကျိချံပှၤသးအၢသီသ့ၣ်တဖၣ်န့ၣ် အဃိန့ၣ် အဝဲသ့ၣ်တၢ်သံတၢ်ပှၢ်တၢ်ဘၣ်ဒိတအိၣ်ဒံးဘၣ်. နာ်က့အီၤဒုးဒီး ဆၢမုၢ်လၢ်လၢသုကဆဲးဃ့ဘါထုကဖၣ်ဒံး အဝဲဒုးတကတီၢ်ညါဒုး မီၤဆံၣ်သူၤအဖိခွါ ထွံၣ်အဲၣ်မူ အသုးရ့ၣ် ဒီး သုးရ့ၣ် 1019 နီၤ, 19 ဧါ သုးရ့ၣ် 19 ဧါ အဝဲ, ဒီး 18 အဝဲသ့ၣ်လဲၤထီၣ်လံ, အဃိန့ၣ်အီၤဒုး ကါခွံဘ့ၣ်, ကါခွံဘ့ၣ်န့ၣ်အီၤဒုး အဝဲသုးပှဲၤပှဲၤလီၤ. BGF သ့ၣ်တဖၣ် သုမ့ၢ်တသ့ၣ်ညါသုသးလၢသုကဲပှၤကညီဖိဘၣ်ဒုး, သုမ့ၢ်ကနၣ်မီၤဆံၣ်သူးကလုၢ် သုမ့ၢ်ကနၣ်မီၤဆံၣ်သူးအဖိခွါကလုၢ်ဒုး, သုတၢ်အိၣ်မူန့ၣ် သုကဘၣ်ကဲထီၣ်သုးက့ဃုသးဘုးလါဆးလီၤ. ထီၣ်ကလဲၤဆး သုကဘၣ်ကဲထီၣ်မံၤအီစၢ်လီၤ. သုကဲပှၤကညီဖိ သုတမၤပှၤကညီဖိတၢ်မၤဒုး, နစးပၠးဝဲသ့ၣ်နီၤ သုးခိၣ်အဲၣ်စ့ဝါသ့ၣ် သုးခိၣ်ကၠီၤသဲးသ့ၣ် ဖုပိာ်ဘံသ့ၣ် အဝဲသ့ၣ်ပှၤစု, ပှၤသ့ၣ်တဖၣ်န့ၣ် တမ့ၢ်ပှၤအစုကၢၢ်ဘၣ်. ပှၤသ့ၣ်တဖၣ်န့ၣ် အစုခုဒိၣ်မး, ဒီးအစုနၢလၢအကခွဲးအကမၤက့ၣ်လီၤ, အကခွဲးက့ၣ်လီၤကျိမဲာ်ခွဲးန့ၣ် ဘျ့ဒိၣ်မး ပှၤသ့ၣ်တဖၣ်န့ၣ်, ဒုးသုမ့ၢ်နာ်လီၤသုသးလၢ သုကမၤစၢၤပယီၤ, သုကတိၢ်စၢၤမၤစၢၤတုၤလၢသုသံတစုလီၤဒုးလဲၤဧါ, အဝဲဒုးပယီၤသ့ၣ်တဖၣ်န့ၣ် ဘၣ်နးဘၣ်ဖှီၣ်အဃိန့ၣ်နီၤ အဝဲမီၤဆံၣ်သူးအီၤဒုး တၢ်ဆီၣ်သနံးအီၤအိၣ်က့ၤ, ဒီးတကးဘၣ်မဲာ်ညါနီၢ်ကစၢ်ဒၣ်ဝဲစ့ၢ်ကီး တၢ်ဘၣ်ကိၢ်ဘၣ်ဂီၤအိၣ်လၢပှၤကနုာ်လီၤဝဲဒၣ်လၢမၠၣ်ဝတံၤအဃိန့ၣ် အဝဲသ့ၣ်လၢအကျိၤအကျဲဒၣ်ဝဲန့ၣ်ဒီးကလူၤပ့ၤကျဲဧါ, ဘၣ်ဆၣ်ဒီးနီၤ သုးမုၢ်ဒိၣ်သ့ၣ်တဖၣ်န့ၣ် နုာ်လီၤလၢကီးကရံးဝ့ၢ်ပူၤကျါ နုာ်လၢခိးကျဲတကးခီလီၤနီၤ, တမ့ၢ်လၢ အဝဲသ့ၣ်နုာ်ကျါနုာ်အအိၣ်ဒ့ကျိၤအအိၣ်တမ့ၢ်ဘၣ်နီၤ, အဝဲသ့ၣ်တဂၤလၢလီၢ်ကျဲသနၢၣ်ဒၣ်ဝဲန့ၣ်ဒီး ဆီလီၤသးဘၣ်ဂီၢ်ဘၣ်ဒါခဲလၢာ်လီၤ. တဂၤလၢအမူဒါဒၣ်ဝဲ ပ့ၤကျဲခဲလၢာ်လီၤ. အဝဲသ့ၣ်လၢ တဂၤလၢလီၢ်ကျဲ လၢဘၣ်မနုၤလဲၣ် လၢကျဲလၢကဘၣ်ပ့ၤဝဲလၢဒုၣ်ဒါတၢ်ဟးထီၣ်က့ၤလီၤမ့ၢ်ဂ့ၤ, အဝဲသ့ၣ်အီၤဒုး ဟံးမူဒါတဂၤလၢအလီၢ်ကျဲဒၣ်ဝဲတဲာ်တဲာ်ဖျုးဖျုးလီၤယၤ, အဃိန့ၣ်အီၤဒုး အဝဲလၢအဝဲသ့ၣ်တၢ်ပာ်ဖှိၣ်မၤသကိးတၢ်သးဖျၢၣ်ဃီအဃိန့ၣ်ဒီး မဟါကၢန့ၣ် အဝဲသ့ၣ်န့ၣ်ဒီးတၢ်မၤနၢၤအိၣ်ဝဲဒၣ်, ပယီၤသ့ၣ်တဖၣ်န့ၣ် တကတီၢ်ညါန့ၣ် ကီးကရံးဝ့ၢ်ပူၤန့ၣ် ဟးစံၣ်ဒံးဒီး တၢ်ဟိတၢ်ဃီလီၤ, ဃုလီၢ်ဃုကျဲကိးဖိကိးမါကယၤ, အဝဲအီၤဒုးသု ကဘၣ်သ့ၣ်ညါ, ပအဲၣ်ဒိးတဲပၠးသုဒုးနၢ်ဟူသု, မ့ၢ်မီၤဆံၣ်သူးအဖိခွါအသုးရ့ၣ်ထီၣ်လံ, လၢဘိးမီၤဝ့အဘိ မနုၤမနုၤလီၤန့ၣ်, ပှၤသ့ၣ်တဖၣ်န့ၣ်မ့ၢ်ပှၤဆူၣ်ပယီၤကလုာ် ပှၤကဲန့ၢ်ပယီၤကုၢ်, သ့ၣ်ညါဝဲ, နဂီၢ်ဒုးမုၢ်ဂီၢ်တနံၤဒုး ပှၤသ့ၣ်တဖၣ်န့ၣ်ဒုး အကဘၣ်စၢၤကဘၣ်လီၤတူာ်လီၤ. တၢ်ပှၤသ့ၣ်တဖၣ်န့ၣ် တကြၢးလၢတၢ်ကဘၣ်ပာ်မူအီၤဘၣ် ဘၣ်မနုၤလဲၣ်. အဝဲသ့ၣ်န့ၣ် သ့ၣ်ညါလၢပယီၤသ့ၣ်တဖၣ် ပယီၤသုးမီၤစိရိၤမ့ၢ်အီၤလဲၤလၢပှၤမၤသံမၤဝီ မၤထီဒါဝဲဒၣ် ပှၤကမျၢၢ်ဂ့ၢ်ဝီခွဲးယာ် ဘၣ်ဆၣ်ဒီးအဝဲသ့ၣ်န့ၣ်အိၣ်ပူၤ, အိၣ်ပူၤ, အဃိန့ၣ်ဒုး အဝဲ တၢ်ဆၢကတီၢ်တၢ်ခွဲးတၢ်ယာ်မ့ၢ်ဂ့ၤလၢပှၤကညီဖိသ့ၣ်တဖၣ်ကအိၣ်ဝံၤဒီးထံကီၢ်ဒုး ပှၤသ့ၣ်တဖၣ်န့ၣ်အီၤဒုး တၢ်ကဘၣ်ရဲၣ်ကျဲၤ တၢ်ကဘၣ်ဒုးအိၣ်ဘှံးအိၣ်သါက့ၤ အဝဲသ့ၣ်လီၢ်ဘၣ်လီၢ်မုာ်ကျဲပၢၤ လီၢ်ဘၣ်ကျဲဘၣ် လၢလရာ်ခံဒးန့ၣ်လီၤ. အဝဲဒုးတကတီၢ်ညါဒုးခိးကွၢ်နီၤ ခဲခဲဒုးမုၢ်ဝါထီၣ်လီၤဒုး မုၢ်ဝါထီၣ်တစဲးတမှဲၤလံနီၤ လၢယိၤကီၢ်ဒုး နဂီၢ်ဒုး တၢ်ဒုးကစးထီၣ်ကဒါဒီးဆံးလဲၣ်ဒုး အိၣ်ခိးကနၣ်နီၤ အဝဲအီၤဒုး ခဲခဲအီၤဒုးခီဖျိလၢ အဝဲသုးမုၢ်ဒိၣ်သ့ၣ်တဖၣ်န့ၣ် အိၣ်ဘှ့ၣ်အိၣ်ဘှီၣ်အိၣ်ကစီၤပၤသး နာ်က့လၢဝ့ၢ်ပူၤဒုး သုးမုၢ်ဒိၣ်သ့ၣ်တဖၣ်န့ၣ် အိၣ်ဝီတရံးလံ မ့ၢ်သုးခိၣ်အဲၣ်စ့ဝါဒုးအိၣ်ဘှံးတချုးဘၣ် မံတချုးဘၣ် လၢအမူဒါဒီးတၢ်ဖံးတၢ်မၤန့ၣ် ကစၢ်ရဲၣ်ကျဲၤစံၣ်ဖျိဖျ့ အဝဲန့ၣ်မ့ၢ်ခိၣ်နၢ်လၢလီၤကွၢ်လိ အဝဲန့ၣ်မ့မ့ၢ်ဒၣ်ကယဲၢ်ခိၣ်နၢ်လၢအိၣ်ဒီးမူဒါလီၢ်လၤ ထဲလဲၣ်ထဲလဲၣ်သနာ်က့န့ၣ်ဒီး အဝဲန့ၣ်လၢအဖိကျါလံၤကျါ အဝဲအီၤဒုးတဟ့ၣ်တၢ်စူၤဘၣ်. ဘၣ်မနုၤလဲၣ် တကတီၢ်ညါပကွၢ်ကဒါက့ၤပှၤကညီဖိသ့ၣ်တဖၣ်န့ၣ် တၢ်ဃူတၢ်ဖိး အိၣ်ထီၣ်ဝဲဒၣ်လံ. အဝဲသ့ၣ်အတၢ်ထီၣ်ဝဲဒၣ်တဘျီညါန့ၣ်ဒီး မ့တမ့ၢ်လၢတၢ်ဃူတၢ်ဖိး အဝဲသ့ၣ်တၢ်ပာ်ဖှိၣ်မၤသကိးတၢ်န့ၣ် တၢ်မၤနၢၤတအိၣ်ဘၣ်. တကတီၢ်ညါဘၣ်မနုၤ ဖုကၠီၤသဲး ဖုဘိဘံၣ် အပှၤသ့ၣ် အဝဲ ကယဲၢ်မ့ၢ်ကီၢ်သူလ့ၤသုးမုၢ်ဒိၣ်ဖီၣ်စုကဝဲၤန့ၣ်ဒီး PC သ့ၣ် DKBA သ့ၣ် ပာ်ခဲလၢာ်လီၤမ့ၢ်နီၤ. DKBA တမ့ၢ်လၢဖါစံသ့ၣ်အဖှဲးဘၣ်နီၤ. မ့ၢ်ဖါစံလၢပယီၤကုၢ်သ့ၣ်ဖှဲးန့ၣ်အီၤဒုး အဝဲသ့ၣ် ဒ်ပယီၤကုၢ်အသိးမၤန့ၢ်ပယီၤတၢ်မၤလီၤ. DKBA လၢတမ့ၢ်ဖါစံသ့ၣ်အဖှဲးဘၣ်ကျါန့ၣ် ဒီး PC သ့ၣ်ပၣ်ဃုာ်လံ, ပၣ်ဃုာ်တနီၤ, မ့မ့ၢ်လၢဒီကထၢၣ်ကပီၤထူသ့ၣ်အဖှဲးလၢ အစူၢ်ပယီၤကလုၢ်ဒီးဖါစံသ့ၣ်ဖှဲးကျါန့ၣ်ဒုး အဝဲသ့ၣ်အိၣ်ဒီးကစၢ်ကျိာ်ဒ်တၢ်တဘၣ်ထွဲဘၣ်ဃးဘၣ်လီၤနီၤ. အဝဲတကတီၢ်ညါန့ၣ်ဒီး ဖီၣ်စုကဝဲၤသ့ၣ်တဖၣ်န့ၣ် အိၣ် ပာ်ဖှိၣ်မၤသကိးတၢ်ခဲလၢာ် PC မ့ၢ် DKBA မ့ၢ်ဂ့ၤ, ဘီၣ်သိၣ်ဝါ ဘီၣ်သိၣ်ဂီၤ ဘီၣ်သိၣ်သူ ကယဲၢ်မ့ၢ်ဘီၣ်သိၣ်ခ့ယုၢ်တးဘီ အဝဲပၣ်ဃုာ်ပၣ်ဂီၢ်ဖဲန့ၣ်ခဲလၢာ်လီၤ. လၢအဝဲသ့ၣ်တၢ်ပၣ်ဃုာ်ပၣ်ဂီၢ်တၢ်ထီၣ်တဘျီညါန့ၣ်ဒီး နကွၢ်န့ၣ်ဒီး လၢတၢ်သးတဖျၢၣ်ဃီအပူၤန့ၣ်ဒီး တၢ်မၤနၢၤန့ၣ် တုၤအိၣ်ဝဲသ့ၣ်ချ့ဒိၣ်မး. ဘၣ်မနုၤလဲၣ် လၢတၢ်သးတဖျၢၣ်ဃီအပူၤန့ၣ် အဝဲသ့ၣ်ထီၣ်တၢ်တဘျီညါန့ၣ်ဒီး ပယီၤနီၣ်ဂံၢ်မ့ၢ်အိၣ်ထဲလဲၣ်ထဲလဲၣ် ပၢၤကီၢ်မ့ၢ်အိၣ်ထဲလဲၣ်ထဲလဲၣ်သနာ်က့န့ၣ်ဒီး အဝဲသ့ၣ်န့ၣ်ဒီး တဘၣ်ဒိဘၣ်ထံးနီတမံၤဘၣ်. တၢ်ရ့ဒိၣ်ကတၢၢ်န့ၣ် တၢ်အဲၣ်တၢ်ကွံဒီးတၢ်ဃူတၢ်ဖိးလီၤ. တၢ်လၢတၢ်အဲၣ်တၢ်ကွံဒီးတၢ်ဃူတၢ်ဖိးန့ၣ် ပတဲအီၤညီဒိၣ်မး ဘၣ်ဆၣ်ဒီးပမၤန့ၣ်ဒီးမ့ၢ်တၢ်ကီ, ဘၣ်ဆၣ်ဒီးပကွၢ်ကဒါက့ၤ သုးမုၢ်ဒိၣ်လၢတနံၤအံၤ တကတီၢ်အံၤ အဝဲသ့ၣ် န့ၣ်ဒီးတၢ်အဲၣ်တၢ်ကွံသ့ၣ်တဖၣ်န့ၣ် ဖျါထီၣ်ဝဲဒၣ်လံ. ဘၣ်ဆၣ်ဒီးပှၤလၢမၤန့ၢ်ပယီၤတၢ်ဖံးတၢ်မၤသ့ၣ်တဖၣ်အီၤဒုးဒီး မၤဒ်ကျီလီၤ. နာ်က့အီၤဒုး မုၢ်ဂီၢ်တနံၤပှၤသ့ၣ်တဖၣ်န့ၣ်ဒုး အဝဲသ့ၣ် ကဘၣ် စံၣ်ဖုလၢဝးမဲာ်ဒ်သိးဒီး မ့ၢ်အီၤလဲၣ် ပှၤသ့ၣ်တဖၣ်စံၣ်လၢဆၢကတီၢ်ခဲအံၤလီၤနီၤ. ဘၣ်မနုၤတကတီၢ်ညါဒုး အဝဲ မၠၣ်ဝတံၤဒုး မီၤဆံၣ်သူးဒုး တကတီၢ်ခဲအံၤဒုး တၢ်ကိၢ်ထီၣ်အမျးကယၤပှဲၤပှဲၤလီၤ. ဘၣ်မနုၤလဲၣ် အဝဲဒုး အတၢ်လီၢ်တၢ်ကျဲလၢမၠၣ်ဝတံၤမ့ၢ်ဂ့ၤ ရွှေကုက္ကိုမ့ၢ်ဂ့ၤ အတၢ်လီၢ်လၢ အမံၤဒိၣ်သၣ်ဒိၣ် တၢ်လီၢ်တၢ်ကျဲ တၢ်သူၣ်ထီၣ်လၢအပှ့ၤဒိၣ်သ့ၣ်တဖၣ်န့ၣ်အိၣ်အါမး. ဘၣ်ဆၣ်ဒီး ခီကွၢ် ကဘၣ်ကဲထီၣ်ဖဲကျါ တကတီၢ်ညါန့ၣ်ဒီး လၢပှၢ်ကျါန့ၣ်ဒီး ဒုၣ်ဒါပယီၤသ့ၣ်တဖၣ်တအိၣ်အါလၢၤဘၣ်. တကတီၢ်ညါန့ၣ်ဒီး သုးမုၢ်ဒိၣ်သ့ၣ်တဖၣ်န့ၣ်ဒီး နုာ်လီၤဝဲဒၣ်လၢဝ့ၢ်ကိပူၤလံ. အဝဲအံၤ နုာ်လီၤလၢဝ့ၢ်ကိပူၤ တပျုာ်နကွၢ် အဂ့ၤဒိၣ်မး လီၤဆီဒၣ်တၢ်နီၤ. မ့ၢ်ကွၢ်သုးခိၣ်အဲၣ်စ့ဝါန့ၣ် အဝဲန့ၣ်ဒီး လၢအဖိကျါလံၤကျါန့ၣ်ဒီး တဟ့ၣ်ဆူဘၣ် ပျးဒိၣ်ဂ့ၤတဲာ်ဘၣ် နကွၢ်န့ၣ်ဒီး အဝဲန့ၣ်ဒီး လၢတၢ်လီၢ်ကိးပူၤဒဲးလီၤ, ပာ်တၢ်လီၢ်ကိးပူၤဒဲးလီၤ. အဃိန့ၣ် အဝဲဒုး သုးမုၢ်ဒိၣ်သ့ၣ်တဖၣ် တၢ်ဃူတၢ်ဖိးအိၣ်လံ. တကတီၢ်ညါန့ၣ်ဒီး လိၣ်ဝဲဒၣ်လီၤလၢပဝဲကမျၢၢ်ထံဖိကီၢ်ဖိသ့ၣ်တဖၣ်လီၤ. အိၣ်လၢကီၢ်ပူၤကီၢ်ချၢ အဝဲတဂၤလၢပလီၢ်ကျဲပသနၢၣ်ဒၣ်ဝဲ, တဂၤလၢပတၢ်စူၢ်တၢ်နာ်, လၢတၢ်ဆီၣ်ထွဲမၤစၢၤ ပသုတသးပ့ၤနီၣ်ပသုးမုၢ်ဒိၣ်သ့ၣ်တဖၣ်တဂ့ၤ. ပသုးမုၢ်ဒိၣ်သ့ၣ်တဖၣ်မ့ၢ်အိၣ်ဃူအိၣ်ဖိး, ကမျၢၢ်သ့ၣ်တဖၣ်မ့ၢ်တအိၣ်ဃူအိၣ်ဖိးဘၣ်န့ၣ်ဒီး တၢ်ဖုထံဖုထီကအိၣ်ထီၣ်စ့ၢ်ကီး. ဆၢကတီၢ်ခဲအံၤန့ၣ်ဒီး တမ့ၢ်ဆၢကတီၢ်ဂ့ၤလၢ ပကဘၣ်အိၣ်ဃူအိၣ်ဖိးလီၤ. ပဝဲတဂၤဒီးတဂၤန့ၣ်ဒီး ပတၢ်ထံၣ်ပတၢ်ပာ်သူၣ်ပာ်သးသ့ၣ်တဖၣ် တမ့ၢ်တၢ်ဒ်သိးဘၣ်. ဘၣ်ဆၣ်ဒီး ပတၢ်လၢအဒ်သိးန့ၣ် မ့ၢ်ဒၣ်တၢ်မိၣ်န့ၢ်သးလီ ပကန့ၢ်ဘၣ်က့ၤထံသဘျ့ကီၢ်သဘျ့, ပကဒိးန့ၢ်ဘၣ်က့ၤနီၢ်ကစၢ်ဒၣ်ဝဲတၢ်ပၢလီၤသး, ပပှၤကလုာ်သ့ၣ်တဖၣ်ကဖံးအီၣ်မၤအီၣ်ဘၣ်လၢတၢ်ခွဲးတၢ်ယာ်လၢလၢပှဲၤပှဲၤ လၢတအိၣ်ဒီးတၢ်မၤတံာ်တာ်ဘၣ်အဃိန့ၣ် ပကကွၢ်န့ၢ်တၢ်လၢပပှၤကလုာ်လၢအိၣ်တ့ၢ်လၢထံလီၢ်ကီၢ်ပူၤသ့ၣ်တဖၣ်, တမ့ၢ်လၢပအိၣ်လၢထံဂုၤကီၢ်ဂၤဒီး ပကဟးတဲလိာ်သးဖဲပကစၢ်ကနၣ်မုာ်, ပမ့ၢ်ဆဲးတဲလဲၤလိၤန့ၣ်ဒီး မ့ၢ်လီၤလၢ ပဒုးအိၣ်ထီၣ်တၢ်ဖုထံဖုထီလီၤ. အဝဲဆၢကတီၢ်ခဲအံၤန့ၣ် တမ့ၢ်တၢ်ဆၢကတီၢ်လၢပကဒုးအိၣ်ထီၣ်တၢ်ဖုထံဖုထီဘၣ်. ပတၢ်ထံၣ်ဒုးတဒ်သိးဘၣ်, ပတၢ်နၢ်ပၢၢ်ပတၢ်လဲၤခီဖျိတဒ်သိးဘၣ်. ဘၣ်ဆၣ်ဒီးနီၤ တၢ်လၢအဒ်သိးန့ၣ်မ့ၢ်ဒၣ် ပလီၢ်ကီၢ်ပထံသဘျ့ကီၢ်သဘျ့, ပလီၢ်ကီၢ်ဝဲဒၣ် လၢပကပူၤဖျဲးထီၣ်က့ၤလၢမ့ၢ်အီၤလဲၣ်အတၢ်ဆီၣ်တံၢ်မၤနၢၤအလီၢ်လီၤ. အဃိန့ၣ် သးတဖျၢၣ်ဃီ တၢ်နာ်တမံၤဃီ အဝဲ ပကဒုးအိၣ်ထီၣ်က့ၤ တၢ်အဲၣ်တၢ်ကွံတၢ်ဃူတၢ်ဖိးလၢတဂၤဒီးတဂၤဘၢၣ်စၢၤ ဒီးတၢ်မၤနၢၤကတုၤအိၣ်ဘၣ်န့ၣ်လီၤ. အဝဲဒုးခီကွၢ် မုၢ်ဝါထီၣ်လံ, မ့ၢ်မီၤဆံၣ်သူးသ့ၣ်အဖိခွါအသုးရ့ၣ်သ့ၣ် ဘိၣ်မီၤဝ့သ့ၣ်အဖှဲးဒုး တၢ်ကပိၢ်လီၤဆံးလဲၣ်ဒုးခီကွၢ်နီၤ, အဝဲသုးခိၣ်အဲၣ်စ့ဝါကတပျုာ်အီၤဆံးလဲၣ်နီၤ, ဖုကၠီၤသဲၣ်ဖုဘိးဘံၣ်သ့ၣ်အပှၤသ့ၣ်တဖၣ်နီၤ, အဝဲဒုး ခီကွၢ်ဒီး ဝဲမုၢ်မ့ၢ်ကပီၤထီၣ်လီၤဒုး နဘၣ်သ့ၣ်ညါ မူခိၣ်စူၤဒိၣ်ထီၣ်ယံာ်လီၤနီၤ. အဝဲအီၤဒုးတကတီၢ်ညါန့ၣ် ခီဖျိလၢ အဝဲ တၢ်ခံးဒံး ဘၣ်ဆၣ်ဒီးသုးမုၢ်ဒိၣ်သ့ၣ်တဖၣ်တဟ့ၣ်ဆူၣ်ဘၣ်, တၢ်လၢအဝဲသ့ၣ်မၤဝဲန့ၣ်ဒီး ကမၤတုၤလၢအဘျ့လီၤ. ကီၢ်ကရ့ၣ်ဝ့ၢ်ပူၤန့ၣ် အဝဲသ့ၣ်ကဆှၢဝဲဘျ့ ကဆှၢဝဲတၢ်လီၢ်တတီၤဝံၤတတီၤ တတီၤဝံၤတတီၤအဃိန့ၣ် မီၤဆံၣ်သူးဒုး တၢ်ကိၢ်တၢ်ဂီၤလုၢ်ဘၢအမျးကယၤပှဲၤပှဲၤလီၤ. လၢတၢ်ဂ့ၢ်ဝဲန့ၣ်အဃိ ဆှၢထီၣ်ဝဲဒၣ်အဖိခွါသုးရ့ၣ်လၢ ကလဲၤလူၤဝဲဒၣ်တၢ်မၤစၢၤစ့ၢ်ကီး လၢကလဲၤတိစၢၤမၤစၢၤဝဲဒၣ်ဒုၣ်ဒါပယီၤ ဘၣ်ဆၣ်ဒီး နကဲပှၤကညီ နမ့ၢ်တသ့ၣ်ညါသးလၢနမ့ၢ်ပှၤကညီဘၣ်ဒီး မၤကွၢ် အဝဲ BGF သ့ၣ်တဖၣ် သုမ့ၢ်အဲၣ်ဒိးလၢသုဖိကဲထီၣ်ဖိၣ်ဃဲ သုမါကဲထီၣ်မုၣ်ကမဲန့ၣ်အီၤဒုးဒီး ဆူမီၤဆံၣ်သူးအကလုၢ်အဖိခွါကလုၢ် သပှၢ်ကတၢၢ် သုဖိကဘၣ်ကဲထီၣ်ပှၤဂၤအဖိ သုမါကဘၣ်ကဲထီၣ်ပှၤဂၤအမါန့ၣ်ဒီး သုသမၢလီၤတအိၣ်ဘၣ်. ကျဲဂ့ၤကတၢၢ်လၢ ဃၣ်လိၤက့ၤသုကျိခိၣ်လၢ သုခိၣ်သုနၢ်လၢအမၤန့ၢ်ဒုၣ်ဒါပယီၤတၢ်ဖံးတၢ်မၤသ့ၣ်တဖၣ် အဝဲမ့ၢ်ကျဲလၢအဂ့ၤကတၢၢ်လီၤ. သုမ့ၢ်မၤယဲန့ၣ် သၢပျၢၤန့ၣ်နီၤ အဝဲန့ၣ်အီၤဒုး အဝဲကမ့ၢ်သုမူသုဒါလၢပှဲၤလၢသုမၤတၢ်လၢသုထံကီၢ်ဒီးပှၤကလုာ်အဂီၢ်လီၤ. အဝဲတၢ်ကစီၣ်တနံၤညါ ပအဲၣ်ဒိးဒုးနၢ်ဟူသု တၢ်ဂ့ၢ်မိၢ်ပှၢ်န့ၣ် ဘၣ်ဃးဒီးလၢမီၤဆံၣ်သူးအဖိခွါ မ် BGF သုးရ့ၣ်ခံရ့ၣ် အဝဲသ့ၣ်ပျဲထီၣ်ဝဲဒၣ်အပှၤလၢကါန့ၣ်ဒီးခွံခိၣ် လၢကလဲၤထီၣ်လူၤဝဲဒၣ်စ့ၢ်ကီး လၢစွဲလၢကီၢ်ကရ့ၣ် လၢပယီၤလၢအဘၣ်သံအသံအအါဂီၢ်ဂီၢ် ဘၣ်ဒိအါဂီၢ်ဂီၢ်အိၣ်တၢ်လီၢ် ဒ်သိးဒီးအဝဲသ့ၣ်ကလဲၤဟံးစၢၤဝဲတၢ်ဘံၣ်တၢ်ဘၢန့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤသု လၢသုဒိကနၣ်တၢ်တဂၤဒီးကိးဒံနီၢ်ဒဲး, သုဒိကနၣ်မ့ၢ်ဝံၤန့ၣ် တဘၣ်သးပ့ၤနီၣ်သးစၢ်နီၤ ဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤတဂ့ၤ, ဒိကနၣ်ဝံၤကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖး ကွဲးဟ့ၣ်ဂံၢ်ဘါသုးမုၢ်ဒိၣ်သ့ၣ်တဖၣ် လၢတၢ်အဲၣ်ဒိးတၢ်သူၣ်အိၣ်သးအိၣ်န့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢလီၢ်ခံကတၢၢ် သုကမၤနၢၤအီၣ်ကဲပူၤဒုပူၤဒါ, သုကပှဲၤဒီးတၢ်ဆိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ် ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး, အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.